ဂီၤလၢအဂ့ၤ, နံၤလၢအဂ့ၤ, ဟါလၢအဂ့ၤ, ဒီးနၤလၢအဂ့ၤ, ဟ့ၣ်ပှၤကလုာ်ကီၢ်သူလ့ၤဖိခဲလၢာ် လၢအရၤလီၤသးလၢဟီၣ်ခိၣ်ချၢ ယွၤတၢ်ဆိၣ်ဂ့ၤအါကလီၤဘၣ်လၢပှၤကညီဖိလၢလီၢ်ကီဘၣ်လၢကညီအိၣ်ဒီးအထံအကီၢ်အိၣ်ဒီးအတၢ်သဘျ့သ့ၣ်တဖၣ်အလိၤ မ့ၢ်ပတၢ်ဆၢဂ့ၤဆၢဝါဘၣ်လိာ်သးန့ၣ်လီၤ. ဒီးတကတီၢ်ညါအံၤန့ၣ် ယသးအိၣ်ဟဲတဲဒုးနၢ်ဟူဘၣ်ဝဲဒၣ် ယပှၤကလုာ်ကီၢ်သူလ့ၤဖိ လၢအဲၣ်တၢ်မ့ၢ်တၢ်တီဒီးပှၤလၢအလီၢ်ကီ ထံသဘျ့ကီၢ်သဘျ့သ့ၣ်တဖၣ်လၢတၢ်ဂ့ၢ်တၢ်ကျိၤတၢ်ဂ့ၢ်ပိာ်ထွဲထီၣ်လီၤအသးလၢဘၣ်ထွဲဘၣ်ဃးလိာ်သးဒီး KNU KNLA ဃ့ထီၣ်ဝဲဒၣ်လၢ KTLA အပှၤတဲတၢ်ကစီၣ်ဖိသ့ၣ်တဖၣ်လၢကပတုာ်ဝဲတၢ်ကစီၣ် ဒီးအဂၤတခါခီန့ၣ်ဖဲ အဝဲန့ၣ် KTLA အခိၣ်အနၢ်ဒီး KNU KNLA ဒီးယိၤအပဒိၣ်ပပှၢ်သ့ၣ်တဖၣ် အခိၣ်အနၢ်သ့ၣ်တဖၣ် လဲၤအိၣ်ဖှိၣ်ဝံၤအလီၢ်ခံန့ၣ်ဒီး တၢ်ဂ့ၢ်တၢ်ကျိၤလၢတၢ်ပိာ်ထွဲထီၣ်က့ၤ အခံခီန့ၣ်ဒီးယရၤလီၤလၢ အခီပညီန့ၣ် ခဲခဲအံၤန့ၣ် အဝဲန့ၣ် ခိၣ်နၢ်သ့ၣ်တဖၣ်အိၣ်ဖှိၣ်ဝံၤလံ အိၣ်ဖှိၣ်ဝံၤသနာ်က့န့ၣ်န့ၣ် အိၣ်ဖှိၣ်ခီန့ၣ် အဝဲန့ၣ် အတၢ်ဂ့ၢ်မိၢ်ပှၢ်ခီန့ၣ် လၢကဘၣ်အိၣ်ဃူအိၣ်ဖိးအပှၤသ့ၣ်တဖၣ်န့ၣ် ကဘၣ်အိၣ်တဂၤလၢလီၢ် မ့ၢ်လဲၤထီၣ်က့ၤလီၤန့ၣ် ကဘၣ်ဒုးသ့ၣ်ညါလိာ်သး နာ်က့ဝံၤအလီၢ်ခံန့ၣ် အဝဲသ့ၣ်အိၣ်ဖှိၣ်ဝံၤအလီၢ်ခံန့ၣ် တၢ်ဂ့ၢ်ပိာ်ထွဲထီၣ်အခံခီန့ၣ်န့ၣ် မၤလီၤအါထီၣ်အပှၤလၢသုးက့ဃုန့ၣ် ဟဲလီၤဟံးန့ၢ် တၢ်လီၢ်တၢ်ကျဲ လၢဟီၣ်ကဝီၤလၢအဝဲဒၣ်ဆ့ချီၣ်ဒီးညီချီၣ်န့ၣ် ဖဲန့ၣ်ဝံၤအလီၢ်ခံန့ၣ်ဒီး ယတဲလၢအခီပညီတၢ်ဂ့ၢ်တၢ်ကျိၤတခါအံၤ မ့ၢ်ဧါတမ့ၢ်ဧါန့ၣ်ဒီး ဃုသ့ၣ်ညါဒၣ်က့ၤ လီၤတံၢ်ဧါတလီၤတံၢ်ဧါ, ဖဲန့ၣ်ဝံၤအလီၢ်ခံန့ၣ် ကမျၢၢ်တဂၤ ဆှၢန့ၢ်ယၤတၢ်ကလုၢ်ဒီးဒုးသ့ၣ်ညါက့ၤယၤန့ၣ် မ့ၢ်ဒ်အံၤ, တချုးလၢယလဲၤလၢတၢ်ကစီၣ်ဒီးတၢ်ဂ့ၢ်တၢ်ကျိၤလၢပိာ်ထွဲထီၣ်က့ၤအခံဒံးဘၣ်ဒီး ယသးအိၣ်ကွဲမုာ်ဘၣ်ဝဲဒၣ် အဝဲန့ၣ် ယပှၤကလုာ်ကီၢ်သူလ့ၤဖိလၢကဟဲနုာ်လီၤဒီးဒိကနၣ်သကိးဘၣ်တၢ်ဂ့ၢ်တၢ်ကျိၤအံၤလၢ အဝဲန့ၣ် KTLA ကီၢ်သူလ့ၤသုးမုၢ်ဒိၣ်အတၢ်ကစီၣ်သန့အ YouTube channel အံၤန့ၣ်လီၤ. တချုးလၢယလဲၤလၢတၢ်ဂ့ၢ်တၢ်ကျိၤလၢကမျၢၢ်တဂၤ ဆှၢထီၣ်န့ၢ်ယၤဒံးဘၣ်န့ၣ် ယသးအိၣ်တဲအီၤဒ်အံၤ, ခဲခဲအံၤန့ၣ် ပထံၣ်ဘၣ်လၢ အဝဲန့ၣ် သုးက့လွံၢ်အပှၤမၤတၢ်ကစီၣ် KNU KNLA အပှၤမၤတၢ်ကစီၣ်လၢအမ့ၢ်ဝဲဒၣ်ဒ့မုၣ်သုးက့လွံၢ် ရၤလီၤပာ်ဖျါထီၣ်ဝဲဒၣ်လၢခီပညီခီန့ၣ် သုးခိၣ်နၢၤဒါန့ၣ် တတီဒီးအတၢ်အၢၣ်လီၤဘၣ် တသိၣ်ဖိသိၣ်လံၤဘၣ်, ကဘၣ်ပာ်ပတုာ်ကွံာ်အတၢ်တဲဆူးတဲဆါဒီးအတၢ်ကစီၣ်သန့သ့ၣ်တဖၣ်န့ၣ် ကဘၣ်ပတုာ်ကွံာ်ဝဲ, ဒီးပှၤလၢကဘၣ်ပတုာ်ကွံာ်တၢ်ကစီၣ် တၢ်တဲဆူးတဲဆါသ့ၣ်တဖၣ်ခီန့ၣ် ယုာ်ထီၣ်ဝဲအမံၤ ဘၣ်မတၤလဲၣ် ဘၣ်ဝဲဒၣ် ခရဲစိ စကဲမူ သရၣ်အူကွဲၤ ဒီးအဝဲန့ၣ် ကၠီမါကၠီကၠီ အဝဲန့ၣ်လၢအကျါန့ၣ် ဘၣ်ဃုာ်ဒီးယၤစ့ၢ်ကီး လၢတၢ်န့ၣ်အဃိဒီး တကတီၢ်ညါအံၤခီန့ၣ် ယအဲၣ်ဒိးတဲအီၤဒ်အံၤ, ပထံပကီၢ်ပတၢ်သဘျ့ဒီးပတၢ်ခွဲးတၢ်ယာ် ပပှၤကလုာ်တပူၤဖျဲးဒီးလၢတၢ်ဆီၣ်တံၢ်မၤနၢၤဒံးဘၣ်အဆၢကတီၢ်အံၤဒုး ပအိၣ်မံသူၣ်မံသးဒီး ပပာ်ပတုာ်ကွံာ်တၢ်မ့ၢ်တၢ်တီအံၤတသ့ဒံးဘၣ်. ထဲပတပာ်ပတုာ်ကွံာ်ပတၢ်ကစီၣ်သန့ဒံးဘၣ်အံၤဒီး ခဲခဲအံၤန့ၣ် ပနၢ်ဟူဘၣ်ကဒီးလံ မူဂ့ၤ အဝဲန့ၣ်လၢပီချိဟီၣ်ကဝီၤတကပၤ လၢသန့ချၢသဝီန့ၣ် ကီၢ်ဂ့ၤဒီးပှၤသဲးပှၤဃီၤကဒီးလံ လၢဖါတံၢ်ထိလးအသဝီန့ၣ် လၢသန့ချၢတကပၤန့ၣ် မူဂ့ၤကးဒီးကီၢ်ဂ့ၤဒီးပှၤသဲးပှၤဃီၤ လၢအပူၤကွံာ်န့ၣ် ထိၣ်လီၤန့ၢ် အဝဲန့ၣ်ပှၤဟီၣ်ခိၣ်ကပၤလၢသန့ချၢန့ၣ် ခီဖျိလၢတၢ်ကစီၣ်သန့လူၤချုးဒီး ကမျၢၢ်ထံဖိကီၢ်ဖိပှၤထူလံၤဖိကွဲးထီၣ်လံာ်ကွဲးထီၣ်လဲၢ်ဒီးတၢ်ကစီၣ်သန့ရၤလီၤအဝဲဒၣ် အဂ့ၢ်အကျိၤဖျါထီၣ်အဃိန့ၣ်ဒီး အဝဲန့ၣ်ထိၣ်ဟါမၢ်သးတကၠိၢ်ဖိ ဝံၤဒီးခဲခဲအံၤန့ၣ် ဟဲပၢၢ်ထီၣ်က့ၤဒီးလံ လၢတၢ်ဂ့ၢ်တၢ်ကျိၤဒ်အံၤသ့ၣ်တဖၣ်န့ၣ်န့ၣ် အခီပညီပှၤလၢအဝဲန့ၣ် ကဂဲၤစံာ်ကဂဲၤကတိၤခဲန့ၣ်တၢ်ဒီးရၤလီၤဒုးသ့ၣ်ညါဘၣ် ထံဖိကီၢ်ဖိဒီးကမျၢၢ်မ့ၢ်တအိၣ်ဘၣ်န့ၣ် ပကတဲလဲၣ် ထံဖိကီၢ်ဖိသ့ၣ်တဖၣ်န့ၣ် သီၣ်တဘူၣ်သဲတဘူၣ်ဘၣ် ဘၣ်တၢ်မၤသံခူသူၣ်ဝဲလၢာ်လီၤ. တၢ်ကစီၣ်သန့မ့ၢ်တအိၣ်ဘၣ်န့ၣ်န့ၣ် ယနာ်လၢ အဝဲန့ၣ် သုးက့လွံၢ်အခိၣ်အနၢ်သ့ၣ်တဖၣ်န့ၣ် ဒိသံတီၢ်သံဝဲထံဖိကီၢ်ဖိဒီးကမျၢၢ်လၢာ်လီၤ. ထဲအဝဲန့ၣ်မးန့ၣ် ပှၤဘၣ်သံခီလီလီဝဲဒီဒူၣ်ဒီထၢလံ လၢတၢ်ဂ့ၢ်တခါဝံၤအဖီခိၣ်ခီန့ၣ်ဒီး မ့ၢ်ဝံၤန့ၣ် ယကတဲထွဲလၢအဂ့ၢ်အကျိၤတစဲးဖိ ခဲခဲအံၤန့ၣ် ယကလဲၤဝဲဒၣ်လၢ ကမျၢၢ်တဂၤ ဆှၢထီၣ်န့ၢ်ယၤတၢ်ဂ့ၢ်တၢ်ကျိၤဒ်အံၤ, ဒီးယ ဆှၢန့ၢ်ယၤလၢ Messenger ဒီး ယကွဲးနီၣ်န့ၣ်လီၤ. ယကွဲးနီၣ်န့ၣ်ဒီး ယကဖးဒီးဒ်လဲၣ် အဝဲန့ၣ် ဒ်ယကွဲးနီၣ်အသိးလီၤ. တဲဝဲဒၣ်ဒ်အံၤ, တၢ်ဂ့ၢ်တၢ်ကျိၤလၢနပာ်ဖျါထီၣ်အံၤ တဲဝဲဒၣ် တလိၣ်ဃုသ့ၣ်ညါလၢၤဘၣ်. ဒ်တၢ်ကစီၣ်ဟဲထီၣ်အသိးန့ၣ် လိၤလီၤအသးလီၤ တဲဝဲဒ်န့ၣ်. မ့ၢ်ကွၢ်လၢ KTLA တကပၤ လဲၤအိၣ်ဖှိၣ်ဝံၤဒီး အလဲၤဟးထီၣ်လီၤ. မ့မ့ၢ်လၢသုးခိၣ်ဖိလ့တကပၤ တုၤခဲအံၤ ပတထံၣ်လဲၤဟးထီၣ်နီတဘ့ၣ်ဒံးဘၣ် တဲဝဲဒၣ်. တၢ်ဂ့ၢ်လၢဘၣ်ဃးဒီးတၢ်အိၣ်ဖှိၣ်တဲသကိး တၢ်ဃူတၢ်ဖိးအဝဲအံၤန့ၣ် လၢယတၢ်ထံၣ်တခီ အဝဲသ့ၣ်ခးပယီၤတသ့ဘၣ်. တၢ်အိၣ်ဖှိၣ်တဘျီညါအံၤန့ၣ် လၢကမျၢၢ်တဂၤတၢ်ထံၣ်န့ၣ် အဝဲသ့ၣ်ခးပယီၤတသ့ဘၣ်. အခီပညီန့ၣ် သုးက့လွံၢ် KNLA လၢသုးက့လွံၢ်တကပၤန့ၣ် ခးပယီၤတသ့ဘၣ်. ခးပယီၤတသ့ဘၣ်လၢတၢ်ဂ့ၢ်တၢ်ကျိၤမနုၤလဲၣ်န့ၣ်ဒီး ပကလဲၤဒိကနၣ်သကိး ခးပယီၤတသ့ဘၣ် တဲဝဲဒၣ်. အဝဲသ့ၣ်မ့ၢ်ခးပယီၤဒီး အဝဲသ့ၣ်ကမၣ်လီၤ တဲဝဲဒၣ်. အခီပညီန့ၣ် KNLA လၢသုးက့လွံၢ်မ့ၢ်ခးပယီၤဒီး အဝဲန့ၣ် အဝဲသ့ၣ်ကမၣ်လီၤ. KTLA မ့ၢ်ခးပယီၤဒီး အဝဲသ့ၣ်ကမၣ်လီၤ. အခီပညီန့ၣ် အဝဲသ့ၣ် KNLA မ့ၢ်ခးပယီၤဒီး KNLA ကမၣ်လီၤ. KTLA မ့ၢ်ခးပယီၤဒီး KNLA လၢသုးက့လွံၢ်ကမၣ်လီၤ. KNLA ခးပယီၤမ့ၢ်ဂ့ၤ, KTLA ခးပယီၤမ့ၢ်ဂ့ၤ, အဝဲသ့ၣ်ကမၣ်ခဲလၢာ်လီၤ တဲဝဲဒၣ်. မ့ၢ်လၢတၢ်ကလုၢ်လီၤလၢကဘၣ်မၤဟါမၢ်ကွံာ် KTLA အဃိန့ၣ်လီၤ တဲဝဲဒၣ်. အဝဲဖျါတလံခီဖျိလၢ တၢ်ကလုၢ်ခီန့ၣ်လီၤလၢကဘၣ်ခး KTLA တုၤလၢအဟါမၢ်ဒီး အဝဲသ့ၣ်မ့ၢ်ခးပယီၤဒီး အဝဲသ့ၣ်ကမၣ်, KTLA မ့ၢ်ခးပယီၤဒီး အဝဲသ့ၣ်ကမၣ်လီၤ. ခီဖျိလၢခး KTLA တဖျိးဘၣ်အဃိ KTLA မ့ၢ်ခးပယီၤဒီး ပယီၤဖီၣ်ဃံးအဝဲသ့ၣ် မ့မ့ၢ်အဝဲသ့ၣ်န့ၣ် လၢကခးပယီၤန့ၣ် တဲတဂ့ၤ. တၢ်ဂ့ၢ်တၢ်ကျိၤအံၤ မ့ၢ်တဘၣ်ခဲလၢာ်ဘၣ်သနာ်က့ တလံာ်တပျၢ်လၢအဆံခိၣ်လီၤ တဲဝဲဒၣ်. မ့မ့ၢ် 70% န့ၣ် ဘၣ်လီၤ တဲဝဲဒၣ်. ကမျၢၢ်တဂၤန့ၣ် ကဆှၢထီၣ်န့ၢ်က့ၤယၤတၢ်ဂ့ၢ်တၢ်ကျိၤဒ်န့ၣ် ဖဲသုးက့လွံၢ်အသုးက့ခိၣ်လဲၤအိၣ်ဖှိၣ်အခါန့ၣ် တဲဝဲဒၣ် သုးက့လွံၢ်အပဒိၣ်တသ့ၣ်ညါတၢ်နီတမံၤဘၣ်. ကမ့ၢ်ဘၣ်ဂံၢ်ကျိၣ်ဂံၢ်စ့ဒီး ကဘၣ်နီၤလီၤအီၣ်လီၤသးဆံးအါဆံးအါအဃိ ကွၢ်တၢ်လၢအဂုၤအဂၤတချၢးဘၣ် တဲဝဲဒၣ်. အခီပညီကမျၢၢ်တဂၤတၢ်ထံၣ်ခီန့ၣ် ဖဲသုးခိၣ်ဖိလ့လဲၤအိၣ်ဖှိၣ်အခါန့ၣ် အဝဲန့ၣ် သုးခိၣ်ဖိလ့အပဒိၣ်လၢအမံၤလၢသုးခိၣ်ဖျီစိဝ့န့ၣ် တသ့ၣ်ညါထွဲတၢ်နီတမံၤမံၤဘၣ်. တုၤမ့ၢ်အဝဲန့ၣ် KIC အတၢ်ကစီၣ်သန့ အဝဲန့ၣ် interview ကဒါက့ၤန့ၣ် သးတသ့ၣ်ညါထွဲတၢ်နီတမံၤမံၤဘၣ်တဲဝဲ. န့ၣ်ပဒိၣ်ဖျီစိဝ့တဲဝဲ သုမ့ၢ်တနာ်ဘၣ်လဲၤကနၣ်က့ၤလၢ KIC အတၢ်ကစီၣ်သန့ပူၤန့ၣ် မ့မ့ၢ်ခဲအံၤဒုး လဲၤအိၣ်ဖှိၣ်ဝံၤတဘျုးသီလံအဃိ ကြၢးလၢ ထုးထီၣ်လံာ်ရၤလီၤဒုးသ့ၣ်ညါကမျၢၢ်ထံဖိကီၢ်ဖိချၢးလံ တဲဝဲဒၣ်. မ့မ့ၢ်ခဲအံၤဒီးလဲၤအိၣ်ဖှိၣ်ဝံၤတဘျုးသီလံဒုး မ့ၢ်ဘၣ်ဂံၢ်ကျိၣ်ဂံၢ်စ့အါနာ်က့ဒီး ခီပညီလၢပဒိၣ်ဖျီစိဝ့တကပၤမ့ၢ်ဂ့ၤ ဒီးလၢသုးခိၣ်ဖိလ့တကပၤမ့ၢ်ဂ့ၤနာ်က့န့ၣ် ကြၢးလၢထုးထီၣ်လံာ်ထုးထီၣ်လဲၢ် ရၤလီၤဒုးသ့ၣ်ညါဘၣ်ဒၣ်က့ၤကမျၢၢ်ချၢးလံမ့ၢ် အဲၣ်ဒိးတဲဝဲဒ်န့ၣ် ကမျၢၢ်တဂၤကတၢ်ထံၣ်ဒ်န့ၣ် လံာ်ရၤလီၤဒုးသ့ၣ်ညါထံဖိကီၢ်ဖိဒီးကမျၢၢ်မ့ၢ်အိၣ်ဒၣ်ထဲ KTLA တကပၤဒီး လၢ KNLA တကပၤမ့ၢ်တထုးထီၣ်ရၤလီၤလံာ်ဘၣ်န့ၣ် မ့ၢ်ဒၣ်တၢ်တတီတလိၤဘၣ်အတၢ်ပနီၣ်လီၤ တဲဝဲဒၣ်. မ့ၢ်အိၣ်ဒၣ်ထဲဒၣ်လၢ အဝဲန့ၣ် KTLA တကပၤ ထုးထီၣ်ရၤလီၤလံာ်ဒီးလၢ KNLA တကပၤခီ တၢ်မ့ၢ်တအိၣ်နီတမံၤမံၤဘၣ်ဒုး အိၣ်ဖှိၣ်ဝံၤဒီး မၤသးဒ်သိးဖိသၣ်တၢ်တဲသကိးလိာ်သးလီၤ. အန့ၣ်မ့ၢ်ဒၣ်တၢ်တတီတလိၤဘၣ်အတၢ်ပနီၣ်လီၤ တဲဝဲဒၣ်. ကကဘျံးကဘျၣ်ထဲလဲၣ်ထဲလဲၣ်န့ၣ် ပအီၣ်ဘၣ်လီၤ တဲဝဲဒၣ်. ပှၤသ့ၣ်တဖၣ်အံၤ တဲဝဲဒၣ် ဖဲစ့ဒီလၣ်အကလီၢ် 50 လီၤက့ၤဝဲတန့ၢ်ဒံးဘၣ်အဆၢကတီၢ်န့ၣ် ကလိၣ်ဘၣ်တၢ်မုာ်တၢ်ခုၣ်တစိၢ်တလီၢ်လီၤ တဲဝဲဒၣ်. တုၤမ့ၢ်အကမၣ်တိၣ်န့ၣ် အခီပညီတုၤမ့ၢ်လီၤက့ၤဝဲဝံၤန့ၣ် အိၣ်ခိးကွၢ် တဲဝဲဒၣ်. အခီပညီတုၤလၢမ့ၢ်စ့အကလီၢ် 50 စ့ဒီလၣ်အကလီၢ် 50 ဝဲန့ၣ် လီၤက့ၤဝဲသ့ၣ်မ့ၢ်ဝံၤန့ၣ် အိၣ်ခိးကွၢ်သ့ အခီပညီန့ၣ် အဝဲန့ၣ်ကတၢ်ဃူတၢ်ဖိးအိၣ်ဧါတအိၣ်ဧါ, လဲၤအိၣ်ဖှိၣ်ဝံၤအလီၢ်ခံန့ၣ် ကမၤထွဲဧါတမၤထွဲဧါန့ၣ် အိၣ်ခိးကွၢ် တဲဝဲဒၣ်. တၢ်အိၣ်ဖှိၣ်တဘျီအံၤ လီၤဂာ်ဒ်သိးဖိသၣ်တၢ်တဲသကိးလီၤ တဲဝဲဒၣ်. တၢ်အိၣ်ဖှိၣ်တခါအံၤ မ့မ့ၢ်တၢ်အနီၢ်ကီၢ်န့ၣ် အပှၤမၤသကိးတၢ်ပဒိၣ်ဖျီစိဝ့ ကဘၣ်သ့ၣ်ညါထွဲ တဲဝဲဒၣ်, မ့ၢ်ဒၣ်သုးခိၣ်ဖိလ့တဂၤ အတၢ်ရဲၣ်တၢ်ကျဲၤလီၤ. ခီဖျိလၢပဒိၣ်ဖျီစိဝ့န့ၣ် သ့ၣ်ညါယဲၢ် မ့ၢ်တပာ်သ့ၣ်ညါသးဘၣ်ခီ မ့တမ့ၢ်ဘၣ်ခီန့ၣ် အဝဲသ့ၣ်ခံဂၤန့ၣ် ကျဲၤလိာ်သးဝံၤလံခီတသ့ၣ်ညါဘၣ်. မ့မ့ၢ်ဒ်သိးကမျၢၢ်တဂၤတၢ်တဲခီန့ၣ်ဒီး ခီဖျိလၢသုးခိၣ်ဖိလ့လဲၤအိၣ်ဖှိၣ်ဒီးအပဒိၣ် ပဒိၣ်ဖျီစိဝ့တသ့ၣ်ညါထွဲဘၣ်အဃိန့ၣ်န့ၣ် တၢ်ရဲၣ်တၢ်ကျဲၤတခါအံၤ မ့ၢ်ဒၣ်သုးခိၣ်ဖိလ့တဂၤလီၤ အတၢ်ရဲၣ်တၢ်ကျဲၤလီၤ တဲဝဲ. လၢတၢ်န့ၣ်အဃိ အဝဲသ့ၣ်အဲၣ်ဒိးဝဲလၢ KTLA အပှၤတဲတၢ်ကစီၣ်တဖၣ် ကဘၣ်ပတုာ်အတၢ်ကစီၣ် ဒ်သိးမၤတၢ်တမံၤလၢ်လၢ် ပှၤသုတသ့ၣ်ညါတဂ့ၤအဂီၢ်န့ၣ်လီၤ. အဝဲသ့ၣ်အဲၣ်ဒိးဝဲဒၣ်လၢ KTLA အပှၤမၤတၢ်ကစီၣ်ဖိသ့ၣ်တဖၣ်ခီန့ၣ် ပတုာ်ကွံာ်အတၢ်ကစီၣ်ခီန့ၣ် ဒ်သိးဒီး မၤတၢ်တမံၤလၢ်လၢ် ပှၤသုတသ့ၣ်ညါတဂ့ၤအဂီၢ်န့ၣ်လီၤ. ဒီးခဲခဲအံၤခီန့ၣ် မ့မ့ၢ်ကန့ၣ်ဒီး အဝဲသ့ၣ်မ့ၢ်လိၣ်ဘၣ်ဝဲဒၣ်လၢ အဝဲန့ၣ် ပှၤလၢအတဲတၢ်ကစီၣ်လၢ KTLA တကပၤ မ့ၢ်ပတုာ်ကွံာ်အတၢ်ကစီၣ်န့ၣ် ယသးအိၣ်ဃ့ထီၣ်ဒီးသုးခိၣ်ဖိလ့, ယသးအိၣ်ဃ့ထီၣ်ဒီးပဒိၣ်အဲၣ်နၤ, ယသးအိၣ်ဃ့ထီၣ်ဒီးသုးက့လွံၢ်အခိၣ်အနၢ်သ့ၣ်တဖၣ်ဒ်အံၤ, ပမ့ၢ်လိၣ်ဘၣ်တၢ်တီတၢ်လိၤဒ်သိးသိးန့ၣ် ပကဘၣ်ပာ်ဖျါထီၣ်အီၤခံခီယၢ်ခီဒ်သိးသိး သုးခိၣ်ဖိလ့မ့ၢ်အဲၣ်ဒိးဝဲဒၣ်လၢ KTLA အပှၤမၤတၢ်ကစီၣ် ကပတုာ်တၢ်ကစီၣ်န့ၣ် အဝဲန့ၣ် ကဘၣ်ပာ်ဖျါထီၣ်တၢ်သူၣ်တီသးတီဒ်သိးသိး, ယအဲၣ်ဒိးဃ့ထီၣ်ဒီးသုးခိၣ်ဖိလ့ဒ်အံၤ, ယအဲၣ်ဒိးဃ့ထီၣ်ဒီးပဒိၣ်အဲၣ်နၤဒ်အံၤ, ယအဲၣ်ဒိးဃ့ထီၣ်ဒီးအဝဲန့ၣ် ပဒိၣ်ဖျီစိဝ့ဒ်အံၤ, ယအဲၣ်ဒိးဃ့ထီၣ်ဒီးပဒိၣ်ဆၣ်ပ့တိၤသ့ၣ်ဒ်အံၤ, ကယဲၢ်မ့ၢ် သုးက့လွံၢ်အခိၣ်အနၢ်သ့ၣ်တဖၣ်န့ၣ် ဒီးယအဲၣ်ဒိးဃ့ထီၣ်စ့ၢ်ကီးဒီး KIC အတၢ်ကစီၣ်သန့လၢ အဝဲန့ၣ်အခီပညီမ့ၢ်စံးလီၤအသးလၢအမ့ၢ်ပှၤကညီ အဝဲန့ၣ် ဂဲၤဆၢထၢၣ်ဝဲလၢပှၤကညီခံခီယၢ်ခီအဘၢၣ်စၢၤန့ၣ် ဃ့ထီၣ်စ့ၢ်ကီးလၢသုးခိၣ်ဖိလ့ interview စ့ၢ်ကီးသုးခိၣ်ဖိလ့ interview စ့ၢ်ကီး အဝဲန့ၣ် KNU အခိၣ်အနၢ်သ့ၣ်တဖၣ် အသုတဘၣ်မ့ၢ်လၢ အဝဲန့ၣ်အိၣ်ဃူထဲလၢ KNU တကပၤတဂ့ၤ. တၢ်လၢယဘၣ်သးဃ့ထီၣ်ဒီးသုးခိၣ်ဖိလ့န့ၣ်ဒ်အံၤ, ခဲခဲတၢ်လၢယဘၣ်သးဃ့ထီၣ်ဒီးသုးခိၣ်ဖိလ့န့ၣ် တၢ်တၢတခါန့ၣ် အဝဲန့ၣ် KTLA ဒီး အဝဲန့ၣ် KNLA လၢသုးက့နွံ, KNLA ဒီးလၢသုးက့လွံၢ်, ဒီးယိၤပှၤဘၣ်မူဘၣ်ဒါ လဲၤအိၣ်ဖှိၣ်ဝံၤလံန့ၣ် KTLA န့ၣ် ဟဲက့ၤတဘျီဃီဒီး ထုးထီၣ်ရၤလီၤလံလီၤ လၢပလဲၤအိၣ်ဖှိၣ်န့ၣ်ဒ်အံၤဒ်နုၤ, အဝဲန့ၣ်တၢ်လၢပတဲသကိးသ့ၣ်တဖၣ် မ့ၢ်ဝဲန့ၣ်မ့ၢ်ဝဲအံၤ ထုးထီၣ်လံရၤလီၤဒုးသ့ၣ်ညါဘၣ်ဝဲဒၣ် ကမျၢၢ်ပှၤဒိကနၣ်တၢ်ဖိလၢကသ့ၣ်ညါထွဲဘၣ်ဝဲအဂီၢ်, ဒ်သိးတၢ်မ့ၢ်တၢ်တီကအိၣ်ဖျါထီၣ်အဂီၢ်, မ့မ့ၢ်လၢသုးခိၣ်ဖိလ့အိၣ်တကပၤန့ၣ် တထုးထီၣ်ရၤလီၤတၢ်နီတမံၤမံၤဘၣ်အဃိန့ၣ် ပသ့ၣ်ညါအီၤလၢတမ့ၢ်တၢ်မ့ၢ်တၢ်တီဘၣ် တၢ်တၢတခါ တၢ်ခံခါတခါခီန့ၣ် သုးခိၣ်ထူထူ ဒီးအပှၤလွံၢ်ဂၤလၢဘၣ်ဖီၣ်န့ၣ်န့ၣ် ပျၢ်ထီၣ်က့ၤ ထုးထီၣ်က့ၤ ထုးထီၣ်က့ၤ မ့ၢ်သံလံဒီးတဲလၢသံလံ ပမၤသံကမၣ်ဘၣ်လံ ပမၤသံကွံာ်လံ မ့ၢ်တသံဒံးဘၣ်ဃီဒီးအံၤ သုးခိၣ်ထူထူန့ၣ် ပကပျၢ်ထီၣ်န့ၢ်က့ၤသု ဟဲဒုးတဲသကိးဘၣ်က့ၤတၢ်ဒီးပှၤ သုးခိၣ်ထူထူဒီသကိးဒီးယၤလီၤ. ဟ့ၣ်လီၤလၢယတဲသကိးဘၣ်က့ၤတၢ်ဒီးသုးခိၣ်ထူထူ မ့ၢ်ဝံၤမးဒီး ပကနၣ်လၢတၢ်မ့ၢ်တၢ်တီ အန့ၣ်ပဃ့တၢ်အၢၣ်လီၤဒီး အဝဲန့ၣ်သုးခိၣ်ဖိလ့ ဒီးတၢ်သၢခါတခါဃီန့ၣ် ပှၤသၢဂၤလၢ အဝဲန့ၣ် တၢ်ဒုးတၢ်ယၤကဲထီၣ်ဒီး KNLA လၢသုးက့လွံၢ် သုးရ့ၣ် 10 အပှၤဒီး KTLA အပှၤ လၢဘၣ်ဒိသၢဂၤထီၣ်တၢ်ဆါဟံၣ်န့ၣ် အဝဲခံဂၤန့ၣ် ယဒိးန့ၢ်ဘၣ်တၢ်ပရၢလၢ ဆှၢဖျိးသးဆူဘီကီးအဃိာ်ပူၤန့ၣ် ပှၤတအံးထွဲကွၢ်ထွဲဘၣ် ဘၣ်တူၢ်သံတူၢ်မူဝဲလၢအပူၤလီၢ်ပူၤကျဲန့ၣ် တဘျါဒံးကၠီဒံးကၠီဒီဒံးဘၣ် အခီပညီတၢ်တအိၣ်ကဟုကယာ်အံးထွဲကွၢ်ထွဲဘၣ် ဒီးဘၣ်တၢ်ဃ့ထီၣ်က့ၤသးလၢ KTLA အခိၣ်အနၢ်သ့ၣ်တဖၣ်ကလဲၤထုးထီၣ်က့ၤ မ့မ့ၢ်ဒ်န့ၣ်ဒီးသုးခိၣ်ဖိလ့ပျၢ်ထီၣ်က့ၤ ဖဲန့ၣ်ပှၤခံဂၤဝဲန့ၣ် အဝဲန့ၣ်လၢထီၣ်တၢ်ဆါဟံၣ် ပှၤဆှၢဖျိးလၢဘီကီးလၢအဃိာ်ပူၤန့ၣ် ပျၢ်ထီၣ်က့ၤ ဒီးအဂၤတခါဃီန့ၣ် သရၣ်မုၣ်စကဲမူဃ့ထီၣ်ဝဲဒၣ်တၢ်တမံၤ, ဒ့မုၣ်စကဲမူဃ့ထီၣ်ဝဲဒၣ်တၢ်တမံၤ, တမ့ၢ်တၢ်လၢကန့ၢ်ဘၣ်ကျိၣ်န့ၢ်ဘၣ်စ့တမ့ၢ်ဘၣ်. ထဲဒၣ်တမံၤလၢ အဝဲန့ၣ်သရၣ်ဟဲခုၣ်အတၢ်သံန့ၣ် ပှၤလၢအထံၣ်ထွဲတၢ်န့ၣ် ကပာ်ဖျါထီၣ်ဝဲ သုးခိၣ်ဖိလ့သ့ၣ်ခီန့ၣ် သုးက့လွံၢ်အပှၤဘၣ်မူဘၣ်ဒါခီန့ၣ် ဂ့ၤလီၤဝဲဒၣ်လၢသရၣ်ဟဲခုၣ်အတၢ်သံအံၤန့ၣ် ပတသ့ၣ်ညါထွဲဘၣ်. နာ်က့ ဒ့မုၣ်စကဲမူခီန့ၣ် ဃ့ထီၣ်ဝဲထဲဒၣ်လၢ အဝဲန့ၣ် သုမ့ၢ်တသ့ၣ်ညါထွဲဘၣ်ဒီး ပှၤလၢအမၤသံတၢ်တဖၣ်န့ၣ် ပှၤလၢအထံၣ်ထွဲတၢ်န့ၣ်အိၣ်, ပှၤလၢအထံၣ်ထွဲတၢ်တဂၤန့ၣ် ကပာ်ဖျါထီၣ်တၢ်မ့ၢ်တၢ်တီန့ၣ် သုတူၢ်လိာ်သ့ဧါ, သုဟ့ၣ်တၢ်ပျဲဧါ, သုမ့ၢ်ဟ့ၣ်တၢ်ပျဲဒီးသုမ့ၢ်တူၢ်လိာ်န့ၣ် အခီပညီခီန့ၣ် မ့ၢ်စဲဃဲၤလၢသုလိၣ်ဘၣ်တၢ်ဃူတၢ်ဖိး, သုလိၣ်ဘၣ်တၢ်မ့ၢ်တၢ်တီ, ဒီးပဝဲနာ်က့န့ၣ် တၢ်ကစီၣ်လၢပကတဲပကရၤလီၤသ့ၣ်တဖၣ်န့ၣ်န့ၣ် ပကကွၢ်တဲကွၢ်တဲ တၢ်လၢအမ့ၢ် အခီပညီ အကလဲၤမၤဘၣ်ဒိဆါဝဲဒၣ် သုးခိၣ်ဖိလ့သ့ၣ်မ့ၢ်ဂ့ၤ, ပဒိၣ်အဲၣ်နၤသ့ၣ်မ့ၢ်ဂ့ၤ, ပဒိၣ်ဖျီစိဝ့သ့ၣ်မ့ၢ်ဂ့ၤ, သုးက့လွံၢ်အခိၣ်အနၢ်သ့ၣ်တဖၣ်မ့ၢ်ဂ့ၤန့ၣ် တၢ်လၢတကြၢးတဲဘၣ်န့ၣ် ပတတဲဘၣ်. အန့ၣ်ပကမၤတၢ်အၢၣ်လီၤ. ကဲထုးဖျါထီၣ်က့ၤ သုးခိၣ်ထူထူလဲၤဖဲလဲၣ် ဆှၢထီၣ်က့ၤ အဝဲသရၣ်ဟဲခုၣ်မတၤမၤသံလဲၣ် ပကပာ်ဖျါထီၣ် ဝံၤဒီးဟီန့ၣ် ထုးထီၣ်လံာ် လၢတၢ်လဲၤအိၣ်ဖှိၣ်တဘျီညါအံၤဝံၤ, မ့ၢ်ဝံၤန့ၣ်န့ၣ် ပကပာ်ပနီၣ်သုလၢသုလိၣ်ဘၣ်တၢ်ဃူတၢ်ဖိးစဲဃဲၤလၢခံခီယၢ်ခီအဘၢၣ်စၢၤ, မ့တမ့ၢ်ဘၣ်န့ၣ် လ့ၤတက့ၤန့ၣ် အခီပညီန့ၣ် ပကဆဲးတဲအါထီၣ် ပကဆဲး အခီပညီဒ်တၢ်အိၣ်သး အိၣ်ဖျါဝဲအသိးန့ၣ် ပကပာ်ဖျါထီၣ်ကွ့ၢ်ကွ့ၢ်လီၤ. လၢခံကတၢၢ်န့ၣ် ယအဲၣ်ဒိးတဲယၤ, လၢခံကတၢၢ်န့ၣ် ယအဲၣ်ဒိးတဲယၤအံၤ, ယအဲၣ်ဒိးတဲယၤလဲၣ်န့ၣ် လၢသုးက့လွံၢ်တကပၤန့ၣ် ဆၢကတီၢ်ခဲကဲပထံၣ်ဘၣ်လၢပှၤလၢအခီပညီခီန့ၣ် အထီဒါက့ၤအပှၤကလုာ် ဒီးတသ့ၣ်ညါက့ၤအပှၤကလုာ်ဘၣ်သ့ၣ်တဖၣ်န့ၣ် အါတက့ၢ်လၢအိၣ်ဒီးဟံၣ်ဒိၣ်ကျိၤသွါ န့ၢ်ဘၣ်ဟံၣ်ဒိၣ်ကျိၤသွါအဃိ ခိၣ်နၢ်သ့ၣ်ဟ့ၣ်လီၤဒီးဟံၣ်ဒိၣ်ကျိၤသွါအဃိ ဟံၣ်ဖးဒိၣ်ဟံၣ်ဖးထီအဃိဒီး တသ့ၣ်ညါက့ၤအပှၤကလုာ်လၢၤဘၣ် ဆါလီၤကွံာ်အပှၤကလုာ် လၢပကန့ၢ်ဘၣ်ဟံၣ်ဖးဒိၣ်တဖျၢၣ်ဒီး ခီပညီ ပကဘၣ်မၤသံက့ၤပပှၤကလုာ်ဒီး ပမၤသံသးတုၤလီၤခီဒုး, သးတုၤလီၤလီၤခီဒုး, ပဝဲပကညီဖိပတၢ်အိၣ်မူ လၢပတၢ်လီၤစၢၤလီၤသွဲတမ့ၢ်ကန့ၣ်ဘၣ်. တၢ်ကန့ၣ်အါတက့ၢ်ဟဲသးလၢပယီၤသုးမီၤစိရိၤသ့ၣ်တဖၣ်အအိၣ် အန့ၣ်တခါ လၢသုးက့လွံၢ်တကပၤဃီန့ၣ် ဆါလီၤကွံာ်အပှၤကလုာ်ဒီး ဟံၣ်ဒိၣ်ကျိၤသွါ ဒ်သိးသုးခိၣ်ကလဲၣ် သုးခိၣ်လ့သ့သ့ၣ် ပနၢ်ဟူအိၣ်ဒီးဟံၣ်ဖးဒိၣ်ဖးထီ, ဒ်မုၢ်သုးက့လွံၢ်သ့ၣ်န့ၣ် ပနၢ်ဟူအိၣ်ဒီးဟံၣ်ဖးဒိၣ်ဖးထီ လၢတၢ်န့ၣ်အဃိဒီး ဒ်ခိၣ်နၢ်တၢ်နဲၣ်လီၤဟဲဝဲအသိးန့ၣ် အပှၤကလုာ်နာ်က့ကဘၣ်မၤသံဝဲလီၤ. သုးက့လွံၢ်ဆါလီၤကွံာ်အပှၤကလုာ်လၢ casino, ဆါလီၤကွံာ်အပှၤကလုာ်လၢ အဝဲန့ၣ် ထူပူၤ စ့ပူၤ ခဲပူၤ ထးပူၤ, ဆါလီၤကွံာ်အပှၤကလုာ်ဒီး gas pipeline လၢ KNU တကပၤဃီမး, ဆါလီၤကွံာ်အပှၤကလုာ်ဒီး company, ဆါလီၤကွံာ်အပှၤကလုာ်ဒီး Asia Highway, ဆါလီၤကွံာ်အပှၤကလုာ်ဒီး မနုၤလဲၣ်, လိၤလ့ company ခီ, လုၢ်သွဲၣ်လး company ခီ, ဘံလးမ့ၣ်စဲးယိၤ company ခီ, မိၢ်လီၤအ့ၣ်အလ့ company ခီ, Tri Asia International Company ခီ, KK Park Company ခီ, KNU ဆါလီၤကွံာ်အပှၤကလုာ်ဒီးတၢ်သ့ၣ်တဖၣ်ဝဲန့ၣ်န့ၣ် ဒီးခဲခဲအံၤခီန့ၣ်န့ၣ် ကယဲၢ်မ့ၢ်တၢ်ဆါလီၤကွံာ်ခဲလၢာ်န့ၣ် အဝဲသ့ၣ်က့ၤဆိးက့ၤဝဲ က့ၤကျၢၤတံၢ်က့ၤဝဲဒီး ပကလဲၤလၢ federal တၢ်ကသူၣ်ထီၣ်သကိးဝဲဒၣ် ကီၢ်စၢဖှိၣ် တၢ်မုာ်တၢ်ခုၣ် democracy လီၤန့ၣ် အဝဲသ့ၣ်က့ၤကျၢၤဘၢက့ၤဝဲဖဲန့ၣ် မ့မ့ၢ်လၢ KTLA ခီန့ၣ်န့ၣ် ဂဲၤဆၢထၢၣ်ဝဲဒ်သိးဒီး အဝဲန့ၣ် ကီၢ်ခိၣ်စီၤဘးအူကၠံဒါလီၤဝဲဒၣ် အတၢ်ကတိၤလွံၢ်ထံၣ်အသိး လၢတၢ်ကသူၣ်ထီၣ်ဝဲဒၣ်ကညီအကီၢ်လီၤန့ၣ် လၢခံကတၢၢ်န့ၣ် ယအဲၣ်ဒိးတဲဒ်အံၤ လၢယၤတဂၤယတၢ်ထံၣ်န့ၣ် ဒ်ယဲန့ၣ် ပဝဲပဂဲၤဆၢထၢၣ်လံ KTLA ပဂဲၤဆၢထၢၣ်လံ ပအိၣ်ခိးကွၢ် ကရၢဖဲလဲၣ်တဖုလဲၣ်ကဂဲၤဆၢထၢၣ်လဲၣ်, ပှၤဖီၣ်တၢ်စုကဝဲၤဖဲလဲၣ်တဒူၣ်လဲၣ်ကဂဲၤဆၢထၢၣ်လဲၣ်, လၢတၢ်ကဂဲၤဆၢထၢၣ်ဝဲဒ်သိးဒီးကီၢ်ခိၣ်စီၤဘးအူကၠံအသိးန့ၣ် ပခိးကွၢ်လၢ DKBA ဒီးတဂဲၤဆၢထၢၣ်ဘၣ်, ပခိးကွၢ်လၢ PC ဒီးတဂဲၤဆၢထၢၣ်ဘၣ်, ပခိးကွၢ်လၢ KNU ကဂဲၤဆၢထၢၣ် လၢကလဲၤဝဲကျဲလိၤလိၤလၢတမ့ၢ် federal ဘၣ် လၢတၢ်ကလဲၤဝဲလၢ independent တၢ်ကသူၣ်ထီၣ်ဝဲဒၣ်ကညီအကီၢ်လီၤန့ၣ် ပတထံၣ်ဘၣ်. ပခိးကွၢ်လၢ BGF ဒီးတဂဲၤဆၢထၢၣ်တၢ်ဘၣ်, လၢတဂဲၤဆၢထၢၣ်တၢ်ဘၣ်အဖီခိၣ်န့ၣ်ဒီး ခဲခဲအံၤန့ၣ် KTLA န့ၣ် ဂဲၤဆၢထၢၣ်ထီၣ်လံ. တၢ်လၢယဘၣ်သးသံကွၢ်ခီန့ၣ်န့ၣ် ပှၤလၢကဂဲၤဆၢထၢၣ်ဒီး KTLA န့ၣ် အိၣ်ဒၣ်ပှဲၤအံၤလီၤ. ပတဲမးလၢဒ်သိးဒီး ဖုကၠီနံၣ်သ့ၣ် ဖုဖီဒိၣ်သ့ၣ် ဖုဘီကၠီၣ်ဟဲသ့ၣ်န့ၣ် ပတဲမးလၢအခီပညီခီန့ၣ် တဖျါဘၣ်ပှၤလၢကဂဲၤဆၢထၢၣ်လၢ KTLA လၢ independent ဘၣ် ကလဲၤဝဲလၢ federal ဒီးပှၤလၢအဂုၤအဂၤလၢကဂဲၤဆၢထၢၣ်ဒီး KTLA ခီန့ၣ် မ့ၢ်တအိၣ်လၢၤဘၣ်. ယအဲၣ်ဒိးသံကွၢ်ဒ်န့ၣ်, မ့ၢ်အိၣ်ဒံးခီဒီးန့ၣ် ဂဲၤဆၢထၢၣ်ဘၣ်လံ, ဂဲၤဆၢထၢၣ်, မ့ၢ်တအိၣ်လၢၤဘၣ်ခီန့ၣ်ဒီး မ့ၢ်အိၣ်ဒၣ်ပှဲၤဝဲအံၤလီၤ. မ့ၢ်အိၣ်ဒီးလၢသုးက့လွံၢ်ခီတကပၤ သုးခိၣ်အဲၣ်ခွံ ဒီးသုးခိၣ်ထါဆဲး, ဒီးလၢသုးက့ဃုတကပၤဃီဒီး သုးခိၣ်နုာ်ဒါဒီးအဖိအလံၤဒီးသုးခိၣ်ဘျးနၢ်သ့ၣ်တဖၣ် မ့ၢ်အိၣ်ဒၣ်ပှဲၤန့ၣ်လီၤခီဒီး ပဂဲၤဆၢထၢၣ်လံ ပမၤလံ, ပလဲၤဆူညါမ့ၢ်တန့ၢ်ဘၣ် ပဂဲၤဆၢထၢၣ်မ့ၢ်တန့ၢ်ဘၣ်န့ၣ် ပအဲၣ်ဒိးတဲလၢ ယအဲၣ်ဒိးတဲလၢပမူပဒါဝံၤလံ ပှၤပမၤလၢခၢၣ်ခၢၣ်လီၤ. ပထံၣ်လံကျဲတဘိဝံၤကုၢ်အကျဲ တၢ်ကလဲၤဝဲဒၣ် တုၤဃီၤဝဲဒၣ်လၢအဖီတၢၣ်န့ၣ် တုၤဃီၤဝဲဒၣ်လၢတၢ်ကကဲထီၣ်ဝဲဒၣ် ကုၢ်အတၢ်လဲၤကျဲဒီးတုၤဃီၤဆူအဝဲန့ၣ် တၢ်ကွၢ်ကီအဖီတၢၣ်, ကညီဖိန့ၣ်ကဘၣ်တုၤလၢတၢ်ကွၢ်ကီအဖီတၢၣ် ပြဒါအံၤန့ၣ် ပထံၣ်လံ ပဂဲၤဆၢထၢၣ်လံ ပမၤလံ ဒီးပှၤမ့ၢ်တဂဲၤဆၢထၢၣ်ဃုာ်ဒီးပှၤဘၣ်န့ၣ်ဒီး ပဂဲၤဆၢထၢၣ်မ့ၢ်တန့ၢ်ဘၣ် ပလဲၤမ့ၢ်တဖျိဘၣ်န့ၣ်န့ၣ် ပလဲၤမ့ၢ်တန့ၢ်ဘၣ်န့ၣ် ပလဲၤမ့ၢ်တတုၤဘၣ်န့ၣ် ပမူပဒါဝံၤလံပှၤ, ပမူပဒါဝံၤလံ. ခီဖျိလၢ ပှၤလၢဘၣ်သးကဲကုၢ်ဂီၤအါ, ပှၤလၢဘၣ်သးမၤဒုၣ်ဒါအတၢ်မၤဂီၤအဂၤအါ, လၢတၢ်န့ၣ်အဃိဒီးတုၤမ့ၢ်ပလဲၤတဖျိဘၣ်န့ၣ်ဒီး မ့မ့ၢ်ပှၤလၢအကလဲၤဝဲဒၣ်လၢကုၢ်အတၢ်လဲၤကျဲသ့ၣ်တဖၣ်ခီန့ၣ်ဒီး အခီပညီခီန့ၣ် ပှၤပမူပဒါဝံၤလံ. ဒီးတုၤမ့ၢ်သုလဲၤတုၤလၢသုဖီတၢၣ် လၢတၢ်ကွၢ်ကီအလီၢ်န့ၣ်ဒီး တၢ်ခံဘျီတဘျီသုတဘၣ်ကဲထီၣ်က့ၤဒ်သိးဒီးလၢ ယတူၢ်လိာ်တသ့ဘၣ် ယတူၢ်လိာ်တန့ၢ်ဘၣ် နၤဧၢ ယကဘၣ်ဂဲၤဆၢထၢၣ်ဒီးထီဒါကဒါက့ၤပယီၤသုးမီၤစိရိၤလီၤန့ၣ် မ့မ့ၢ်ဖဲအခါန့ၣ်ဒုး မ့မ့ၢ်ပှၤဂၤဒုး ယတသ့ၣ်ညါဘၣ်, မ့မ့ၢ်ယၤဒုး ယသ့ယစုယခီၣ်လံ. ကွၢ်ဖဲန့ၣ်သုကအ့ၣ်လီၤဘၣ်သုသဒံ, ကွၢ်ဖဲ သုးက့မတၤတဘ့ၣ်ကအ့ၣ်လီၤဘၣ်အသဒံ, သုးက့ယဲၢ်ကအ့ၣ်လီၤဘၣ်အသဒံဃီ, သုးက့နွံကအ့ၣ်လီၤဘၣ်အသဒံဃီ, သုးက့ အဝဲန့ၣ် သုးက့လွံၢ်ကအ့ၣ်လီၤဘၣ်အသဒံဃီ, သုးက့တၢ သုးက့ခံ သုးက့ဃုကအ့ၣ်လီၤဘၣ်အသဒံ, သုးက့နွံကအ့ၣ်လီၤဘၣ်အသဒံဃီဒီး အဝဲန့ၣ်ဒုး ယတသ့ၣ်ညါလၢၤဘၣ်. ယကသ့စုသ့ခီၣ်ဒီး အခီပညီတၢ်တဘၣ်ဃးယလိၤနီတမံၤမံၤလၢၤဘၣ်. ဘၣ်မနုၤလဲၣ် ခဲခဲအံၤန့ၣ် ပထံၣ်ကၠိပာ်စၢၤတၢ်အိၣ်သးလံ. ပပှၤကညီဖိတကလုာ်ကဘၣ်ကဲထီၣ်ကုၢ်လီၤ. ခါလီၤအခီၣ်ခါဆူကုၢ်အကျဲမုၢ်ပူၤလံ, ထွဲထီၣ်ဝဲဆူတၢ်ကလဲၤဆူကုၢ်အကျဲမုၢ်ခိၣ်လံ. ဒီး ဒ်ယံာ်ဒ်လဲၣ်ဒီး ဒ်ယံာ်ဒ်ကတုၤလၢအဖီတၢၣ်လၢ ပြဒါ တၢ်ကွၢ်ကီအလီၢ်န့ၣ်လီၤ. ကညီဖိအံၤကဘၣ်ကဲထီၣ်ဝဲဒၣ် အဝဲန့ၣ် ကတုၤလၢတၢ်ကွၢ်ကီအလီၢ်လီၤန့ၣ်ဒီး ပဂုာ်ကျဲးစၢး ပဂဲၤဆၢထၢၣ် ပရၤလီၤဒုးသ့ၣ်ညါလၢဟီၣ်ခိၣ်ဒီဖျၢၣ် ပလဲၤမ့ၢ်တန့ၢ် ပလဲၤမ့ၢ်တဖျိ ပလဲၤမ့ၢ်တတုၤဘၣ်န့ၣ်ဒီး ပမူပဒါဝံၤလံ. ယဲယမူယဒါဝံၤလံ, ယမၤလၢခၢးတန့ၢ်ဘၣ်န့ၣ် ယမူယဒါဝံၤလံ. ယကသ့ယစုဝံၤဒီးကွၢ်ဖဲတၢ်ကဘၣ်မၤသးဒီးသုလီၤ. ယအဲၣ်ဒိးတဲဒ်န့ၣ် လၢတချုးလၢတၢ်ဘၣ်မၤသးဒ်ဒိၣ်ဒိၣ်မုၢ်မုၢ်အံၤဒံးဘၣ်ဒီး ပရၤလီၤဒုးသ့ၣ်ညါဘၣ်ဝဲဒၣ်ကမျၢၢ်ပှၤဒိကနၣ်တၢ်ဖိလၢ ဂဲၤဆၢထၢၣ်သကိးလၢပှၤလၢအအဲၣ်ဒိး ဂဲၤဆၢထၢၣ်လၢတၢ်ကသူၣ်ထီၣ်ဝဲဒၣ်ကညီအကီၢ်, ကညီအတၢ်သဘျ့, ကညီအတၢ်ခွဲးတၢ်ယာ်, ဒ်ကီၢ်ခိၣ်စီၤဘးအူကၠံဒါလီၤဝဲ, ကညီကီၢ်ကဘၣ်တၢ်သ့ၣ်ညါပာ်ပနီၣ်အီၤ, ကညီကဘၣ်စံၣ်ညီၣ်တီန့ၢ်အဘူးအတီၢ်ဒၣ်ဝဲ, မ်ပသုတဘၣ်အိၣ်လၢ federal အတၢ်တီခိၣ်ရိၣ်မဲအဖီလာ်ဒီး ပယီၤသုးမီၤစိရိၤတီခိၣ်ရိၣ်မဲပှၤတဂ့ၤဒီး စံၣ်ညီၣ်န့ၢ်ပဘူးပတီၢ်တဂ့ၤန့ၣ် ယအဲၣ်ဒိးရၤလီၤဒုးသ့ၣ်ညါဘၣ်ဝဲဒၣ် ကမျၢၢ်ပှၤဒိကနၣ်တၢ်ဖိလၢ အလီၢ်ကီကညီအိၣ်ဒီးအကီၢ်သ့ၣ်တဖၣ်န့ၣ်လီၤ. မ့မ့ၢ်ပှၤလၢအဲၣ်ဒိးကဲကုၢ်သ့ၣ်တဖၣ်ခီဒီး လဲၤဒၣ်ဝဲဆီၣ်ထွဲသကိးကီ, ပှၤလၢမၤတၢ်ကစီၣ်သန့ဒ်သိးဒီးမတၤလဲၣ် KIC သ့ၣ်မ့ၢ်ဂ့ၤ ဆီၣ်ထွဲကီ, ပှၤလၢအဲၣ်ဒိးကဲကုၢ်တဒူၣ်န့ၣ် ဆီၣ်ထွဲ, ပှၤလၢအဝဲန့ၣ် မတၤလဲၣ် သရၣ်ဝါခုၣ်သ့ၣ်ဧါ ဆီၣ်ထွဲ, ဂဲၤစံၢ်ဂဲၤကတိၤကီလၢကုၢ်အမိၢ်တၢ်မိၣ်န့ၢ်သးလီ, ကုၢ်အဖီတၢၣ်န့ၣ် ဂဲၤစံၢ်ဂဲၤကတိၤကီ, ဝံၤဒီးမတၤလဲၣ် ဆ့ပျိၢ်ဝါဂီၢ် ဆ့ပျိၢ်သူဂီၢ် ဂဲၤစံၢ်ဂဲၤကတိၤကီ, ဘိၣ်ဟါဂီၢ် မတၤလဲၣ် ဝါခုၣ်ဂီၢ်, အဝဲန့ၣ်ဂဲၤစံၢ်ဂဲၤကတိၤကီ လၢကုၢ်အတၢ်လဲၤကျဲလၢကုၢ်အဖီတၢၣ်န့ၣ်, အဝဲန့ၣ် မုၢ်တနံၤလၢ သုမ့ၢ်တုၤလၢသုဖီတၢၣ်န့ၣ်ဒီး တၢ်မ့ၢ်ဘၣ်မၤအသးလၢသုတူၢ်လိာ်မ့ၢ်တသ့ဘၣ် သုတူၢ်မ့ၢ်တန့ၢ်ခီၣ်မ့ၢ်တကဲဘၣ် သုမ့ၢ်ဂဲၤပျုၢ်ဂဲၤဆှးစံၣ်ပတ့ၢ်ဂဲၤဆၢထၢၣ်ဒီးက့ၤလၢအခီၣ်ထံးခီဒီး မ့မ့ၢ်ပှၤဂၤဒီးသ့ၣ်ညါဘၣ် မ့မ့ၢ်ယၤန့ၣ် ယသ့ယစုယခီၣ်လံ ကွၢ်ဖဲသုကအ့ၣ်လီၤဘၣ်သုသဒံလီၤ. ဒီးတၢ်လၢလီၢ်ခံကတၢၢ်တခါဃီန့ၣ် ယအဲၣ်ဒိးတဲဒ်အံၤ ခဲခဲအံၤန့ၣ် မ့မ့ၢ်လၢပယီၤသုးမီၤစိရိၤန့ၣ် ပထံၣ်အီၤသ့လၢပှၤဝဲန့ၣ်မ့ၢ်ပဒုၣ်ပဒါလီၤ, အိၣ်ဒီးကူဒီးကၤဒီး အိၣ်ဒီးအဝဲန့ၣ်အ uniform ပသ့ၣ်ညါအီၤသ့လၢပဒုၣ်ပဒါ, ဒီးခဲခဲအံၤခီန့ၣ် ခီဖျိတၢ်ဆီတလဲသးအိၣ်ထီၣ်လၢအမ့ၢ်ဝဲဒၣ် အဝဲန့ၣ် ပယီၤသုးမီၤစိရိၤအံၤန့ၣ် အပှၤကလုာ်က့ၤထီဒါက့ၤအီၤ အပှၤကလုာ်လၢက့ၤထီဒါက့ၤအဝဲသ့ၣ်ဝဲန့ၣ်န့ၣ် ခဲအံၤန့ၣ် ရၤလီၤသးတကုာ်လၢပပှၤကညီဖိအကျါမ့ၢ်ဂ့ၤ လၢကလုာ်ဒူၣ်ဖိအကျါမ့ၢ်ဂ့ၤန့ၣ် မုၢ်တနံၤလၢအဝဲသ့ၣ် မုၢ်တနံၤလၢအဝဲသ့ၣ်သူညီနုၢ်ဝဲတၢ်ကတိၤလၢ အရေးကြီးရင်သွင်းနည်းဒီး တုၤလၢအဝဲသ့ၣ်ဖီၣ်လီၤကစုန့ၣ်တဘျီဃီန့ၣ်န့ၣ် လၢပပှၤကညီဖိအကျါမ့ၢ်ဂ့ၤ လၢကလုာ်ဒူၣ်အကျါမ့ၢ်ဂ့ၤ အကဆီအကတ့ၢ်ပူၤန့ၣ် အဝဲသ့ၣ်အသုးန့ၣ်အိၣ်ဘၣ်စၢၤလံ. တၢ်လၢသုကဘၣ်ပလီၢ်သးအဒိၣ်ကတၢၢ်န့ၣ် အဝဲန့ၣ်မ့ၢ်ဒၣ်ပတၢ်ပာ်ဖျါ လၢဒ်သိးဒီး ပပှၤကညီဖိတကလုာ်အံၤ ပလီၢ်သးကချုးအဂီၢ်, သုမ့ၢ်လဲၤလၢ federal န့ၣ် ဘၣ်မနုၤအဃိလၢယဘၣ်သူတၢ်ကတိၤလၢပလဲၤမ့ၢ်တဖျိဘၣ် မ့ၢ်တန့ၢ်ဘၣ် ပလဲၤမ့ၢ်တတုၤဘၣ် ပကဘၣ်သ့စုသ့ခီၣ်ဒီးသုလဲၣ်န့ၣ်န့ၣ် လၢခံကတၢၢ်တခါန့ၣ်ကအံၤ ခဲခဲအံၤန့ၣ် သုဝဲသုလဲၤလၢ federal လီၤ. တၢ်လၢ federal ခီဒုး သုကဘၣ်အိၣ်လၢပှၤလၢအတီခိၣ်ရိၣ်မဲသုသ့ၣ်တဖၣ်န့ၣ် အတၢ်တီခိၣ်ရိၣ်မဲအဖီလာ်လီၤ. တုၤလၢ သုလဲၤတုၤဃီၤလၢ အဝဲန့ၣ် federal အတၢ်မိၣ်န့ၢ်သးလီလံန့ၣ်န့ၣ် KTLA ခီန့ၣ် ဂဲၤဆၢထၢၣ်လၢ independent အကသူၣ်ထီၣ်ဝဲဒၣ်ကညီကီၢ် ကဘၣ်ထီဒုၣ်ထီဒါလိာ်သးလီၤ. ကဘၣ်ထီဒုၣ်ထီဒါလိာ်သးန့ၣ် လီၤတံၢ်လီၤဆဲးလီၤ. ဖဲန့ၣ်အခါန့ၣ်န့ၣ် သုခးပှၤမၢဂ့ၤတမၢဂ့ၤ သုကဘၣ်ခးပှၤလီၤ. တၢ်ကလုၢ်လီၤလၢသုကဘၣ်ခး KTLA လီၤ. သုအဲၣ်ဒိးခးဂ့ၤတခးဂ့ၤန့ၣ်န့ၣ် တၢ်ကလုၢ်လီၤလၢသုကဘၣ်ခးပှၤလီၤ. ခီဖျိလၢ ပဖီတၢၣ်ဒီး အဝဲသ့ၣ်ဖီတၢၣ်တဒ်သိးဘၣ်အဃိလီၤ. လၢတၢ်န့ၣ်အဃိဒီး ပလဲၤမ့ၢ်တဖျိဘၣ်နာ်က့န့ၣ် ပသးမံတဘီလၢ ပှၤလၢဘၣ်သးကဲကုၢ်ဂီၢ်အိၣ်အါ, ပှၤလၢဘၣ်သးမၤဒုၣ်ဒါအတၢ်မၤဂီၢ်အိၣ်အါ, ပှၤလၢအဲၣ်ဒိး ပှၤလၢအဆါလီၤကွံာ်အပှၤကလုာ်ဒီးဘၣ်သးကဲကုၢ်န့ၣ်အိၣ်အါအဃိဒီး ပလဲၤတန့ၢ်ဘၣ်န့ၣ် ပမူပဒါဝံၤလံ အဲၣ်ဒိးတဲဒ်န့ၣ်. လၢတၢ်န့ၣ်အဃိ လၢခံကတၢၢ်ဃီန့ၣ် တၢ်မ့ၢ်ဘၣ်မၤက့ၤအသးဒီး federal သ့ၣ်တဖၣ်ဃီဒီး KTLA မ့မ့ၢ်ပှၤဂၤဒုးသ့ၣ်ညါ မ့မ့ၢ်ယၤန့ၣ် ယသ့ယစု ကွၢ်ဖဲတၢ်ကဘၣ်မၤသးဒီးသု ဒီးကွၢ်ဖဲသုကအ့ၣ်လိာ်ဘၣ်သဒံန့ၣ် တၢ်တဘၣ်ဃးယလိၤလၢၤဘၣ်. ယတၢ်တဲအံၤမ့ၢ်ဆူၣ်မ့ၢ်ဂ့ၤ, မ့ၢ်ကမၣ်မ့ၢ်ဂ့ၤ, မ့ၢ်တဘၣ်ဘၣ်မ့ၢ်ဂ့ၤဒီး အမ့ၢ်ဘၣ်မ့ၢ်ဂ့ၤဒီး မ်ကမျၢၢ်ပှၤဒိကနၣ်တၢ်ဖိကပဲာ်ထံနီၤဖးအီၤ, မ့ၢ်ဧါတမ့ၢ်ဧါ, federal န့ၣ် လဲၤမ့ၢ်တုၤလၢအဖီတၢၣ်န့ၣ် တၢ်ကမၤအသးဒ်လဲၣ်, ကဘၣ်အိၣ်လၢမတၤတၢ်တီခိၣ်ရိၣ်မဲဖီလာ်လဲၣ်, ဒီး KTLA မ့ၢ်ဂဲၤဆၢထၢၣ်ဒီးအဂၤပှဲၤဝံၤအံၤလီၤခီဒုး ဂဲၤဆၢထၢၣ်ဝဲန့ၢ်ဧါတန့ၢ်ဧါ ဒီးလဲၤဝဲသ့ဧါတသ့ဧါ တုၤဧါတတုၤဧါန့ၣ်ခီဒုးဒီး ယနာ်လၢပှၤလၢ ယဘၣ်သးသ့ၣ်ညါလၢပှၤလၢအကဲ အဘၣ်သးကဲကုၢ်န့ၣ်မ့ၢ် အါန့ၢ်ဒံးပှၤလၢအတဘၣ်သးကဲကုၢ် ပှၤလၢအဘၣ်သးသဘျ့ဒံးဧါန့ၣ် ယအဲၣ်ဒိးသံကွၢ်လၢလီၢ်ခံကတၢၢ်န့ၣ်လီၤ. ယတၢ်စံးတၢ်ကတိၤအံၤမ့ၢ်ဆူၣ် အဝဲန့ၣ်မ့ၢ်တဘၣ်မ့ၢ်တမ့ၢ်ဘၣ်ဒီး မ်ပှၤဒိကနၣ်တၢ်ဖိသ့ၣ်တဖၣ် ကနၢ်ပၢၢ်ယၤဒီးကကွၢ်ကပာ်ယၤ ကဝံသးစူၤယၤ လၢခံကတၢၢ်ယွၤကဆိၣ်ဂ့ၤပှၤလၢအကွၢ်လၢကလံၤကျါလၢအဲၣ်တၢ်မ့ၢ်တၢ်တီသ့ၣ်တဖၣ် မ့ၢ်ဒၣ်ယတၢ်ကတိၤလၢခံန့ၣ်လီၤ. တၢ်ဘျုးလီၤ.